ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီး အဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ် ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢအဲၣ်ဒိးဒုးသ့ၣ်ညါသု ဒီးတၢ်ကစီၣ်လၢအဲၣ်ဒိးဒုးနၢ်ဟူသုန့ၣ် အဝဲဘၣ်ဃးဒီးလၢ တၢ်ဒုးကစီၣ်သုးက့ဃုနီၢ် မဟါဂီၤနံၤဒုးနၢ်ဟူဘၣ်လီၤနီၢ် တၢ်ဒုးဒုးဒိၣ် တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဆူၣ်ဆူၣ်ဘှဲဘှဲလီၤ. ဘၣ်ဆၣ်ဒီးနီၢ် အဝဲ ခီဖျိလၢ ဒုၣ်ဒါတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးနီၢ် ပှၤတၢ်ပာ်ဖျါထီၣ်တအိၣ်ဒံးဘၣ်အဃိန့ၣ်နီၢ် ယတပာ်ဖျါန့ၢ်သုဘၣ်. ဘၣ်ဆၣ်ဒီးတဂီၤညါအံၤ တနံၤညါအံၤ ယနီၢ်စဒၣ်ယဲနီၢ် ယထံၣ်န့ၢ်ဝဲဒၣ် လၢ Cobra သုးကျိၤနီၢ် လၢ Cobra Caller အဝဲအ Facebook page အပာ်လီၤဝဲဘၣ်ဃးဒီးလၢ တၢ်ဒုးတၢ်ယၤအကစီၣ်နီၢ် လၢ 18 လါအ့ဖြ့ၣ် 18 သီဒီး 19 သီအနံၤ တၢ်ဒုးကဲထီၣ်ခံသီတီၢ်ပူၤ အဝဲသ့ၣ်ထုးထီၣ်ပာ်ဖျါဝဲဘၣ်ဃးဒီးဒုၣ်ဒါတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒီး အဝဲသ့ၣ်မၤန့ၢ်စ့ၢ်ကီးဝဲဒၣ်တၢ်စုကဝဲၤ ဒီဒူၣ်ဒီဂီၢ်နီၢ် အဝဲအံၤ Cobra သုးကျိၤထုးထီၣ်ပာ်ဖျါဝဲနီၢ် လၢခံသီတီၢ်ပူၤန့ၣ်ဒီး ဒုၣ်ဒါန့ၣ်ဒီးသံဝဲဒၣ် 24 ဂၤ ဘၣ်ဒိဝဲဒၣ် 23 ဂၤနီၢ် ဒီးမၤန့ၢ်ဝဲဒၣ်တၢ်စုကဝဲၤဒီဒူၣ်ဒီဂီၢ်န့ၣ်လီၤ. အဝဲယကတဲဘၣ်သုဒ်တၢ်ကစီၣ်ဟဲဝဲအသိးန့ၣ်လီၤ. ဒီးပကွၢ်ကဒါက့ၤနီၢ် ဖဲလၢမဟါဂီၤတနံၤစ့ၢ်ကီးနီၢ် အဝဲ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲ ဟူးဂဲၤကၠါဒိၣ်မးနီၢ် အဃိန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်န့ၣ် ဘၣ်ကဲထီၣ်ဝဲဒၣ်ဆူၣ်ဆူၣ်ဘှဲဘှဲဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးတၢ်ကစီၣ်လၢ Cobra သုးကျိၤ အ Facebook page ပာ်လီၤတဲဒၣ်လံနီၢ် ခံသီတီၢ်ပူၤန့ၣ်ဒီး တၢ်ဒုးတၢ်ယၤကဲထီၣ်ဝဲဒၣ်နီၢ် ပယီၤသုးကီၣ်ကးဒီး BGF သ့ၣ်တဖၣ်န့ၣ်နီၢ် သံဝဲဒၣ် 24 ဂၤ ဒီးဘၣ်ဒိဝဲဒၣ် 23 ဂၤ ဒီးတၢ်မၤန့ၢ်ဝဲဒၣ်တၢ်စုကဝဲၤဒီဒူၣ်ဒီဂီၢ်န့ၣ်လီၤ. အဝဲအံၤ BGF ပၣ်ဃုာ်နီၢ် ဒီဒူၣ် မဟါတနံၤန့ၣ်ဒီး ဘၣ်မနုၤ BGF သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီး BGF ဒီးပယီၤသ့ၣ်တဖၣ်ပာ်ဖှိၣ်အသးနီၢ် အဝဲသ့ၣ်လဲၤထီၣ်ဒၣ်သုးခိၣ်ဒးဘီတၢ်လီၢ်နီၢ် အဃိန့ၣ်ဒီးအဝဲသ့ၣ်န့ၣ် ဘၣ်သံဝဲဒၣ်ဖဲန့ၣ်ဒီဒူၣ်ဒီဂီၢ်န့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၢ် အဝဲဘၣ်ဃးဒီးလၢ KNU သုးက့ဃု သုးက့ဃုနီၢ် KNU KNLA အဝဲ Cobra သုးကျိၤ သုးကျိၤတၢနီၢ် Cobra သုးကျိၤ သုးကျိၤခံ ဒီးကၠါသ့ၣ်နဲၣ်အသုးကျိၤ Federal Wing လီၤ Golden Eagle ယီၤနံၤ လၢအဝဲသ့ၣ်လၢယီၤနံၤအဖှဲးသ့ၣ်တဖၣ်နီၢ် အဝဲသ့ၣ်သုးပာ်ဖှိၣ်သ့ၣ်တဖၣ်န့ၣ်နီၢ် ဒီးအဝဲသ့ၣ်တၢ်ဒုးတၢ်ယၤကဲထီၣ်ဝဲဒၣ်လၢပယီၤသုးကီၣ်ကး အစုဒုၣ်စုတီၤအဖီလာ်နီၢ် မ့ၢ်လၢ ခမရ 275 ခမရ 355 လီၤန့ၣ် ခလရ 102 မးခံ လီၤန့ၣ် ခလရ 702 နီၢ် ဒီး BGF န့ၣ်နီၢ် 1019 အဝဲသုးရ့ၣ်သ့ၣ်တဖၣ်န့ၣ်လီၤ. ဆိကမိၣ် 19 ကမ့ၢ်ဝဲဒၣ် မတၤတဂၤသုးရ့ၣ်လဲၣ်နီၢ် အဝဲန့ၣ် နာ်က့ဒ်လဲၣ်ဂ့ၤနီၢ် အဝဲသ့ၣ်တဖၣ်န့ၣ်ဒီးခီဖျိလၢ ဟဲထီၣ်ဝဲဒၣ်နီၢ် ဒီးတၢ်ဒုးတၢ်ယၤသ့ၣ်တဖၣ်ဘၣ်ကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် မဟါဂီၤတနံၤန့ၣ်ဒီး ဆူၣ်ဆူၣ်ကိၢ်ကိၢ်ဘှဲဘှဲ ဒိၣ်ဒိၣ်မုၢ်မုၢ်န့ၣ်လီၤ. ကဲ ပူၤလံနီၢ် အဝဲပကပာ်ဖျါန့ၢ်သုလၢတၢတနံၤနီၢ် အဝဲ 18 သီနံၤ 18 သီ 4 လါ 2023 နီၢ် ပလီၤအဝဲဘၣ်ဃးဒီးလၢမဲာ်ကနဲၣ်အသဝီအကပိာ်ကပၤနီၢ် လၢလၢၢ်သူ ကၠီၣ်မဲ ကၠီၣ်မဲ အဝဲတၢ်လီၢ်တၢ်ဖဲ တၢ်လီၢ်တၢ်ကျဲလၢမ့ၢ်ဒၣ်ခါသီ အဝဲခါသီကၠီၣ် တၢ်လီၢ်တၢ်ကျဲဖဲန့ၣ်နီၢ် ဖဲလၢခါသီကၠီၣ်အဆၢကတီၢ်န့ၣ်နီၢ် အဝဲဘၣ်ဃးဒီးလၢယၤသူ ဒုၣ်ဒါတကပၤန့ၣ်နီၢ် အဝဲသ့ၣ်န့ၣ် ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်န့ၣ်ဒီး အါအါဂီၢ်ဂီၢ် ဒီးဖဲလၢဂီၤခီ 5 နၣ်ရံၣ်အဆၢကတီၢ်န့ၣ်နီၢ် အဝဲန့ၣ်ဒီး အသုးသ့ၣ်တဖၣ်န့ၣ်ဒီးဟဲထီၣ်ဝဲဒၣ် ဒီးလၢဒုၣ်ဒါသုးမီၤစိရိၤအသုးသ့ၣ်တဖၣ်ဟဲထီၣ်ဝဲဒၣ်ဆၢကတီၢ်န့ၣ်နီၢ် အဝဲဘၣ်ဃးဒီးလၢ Cobra သုးကျိၤ သုးကျိၤခံနီၢ် လၢမ့ၢ်ဒၣ် စီၤဝ့မ့ၣ်တီခိၣ်ရိၣ်မဲနီၢ် ဒီးအခ့အပှၤသ့ၣ်တဖၣ် ဒီးသုးပာ်ဖှိၣ်သ့ၣ်တဖၣ်န့ၣ်နီၢ် အဝဲသ့ၣ်န့ၣ်မၤဝဲဒၣ်လီၢ်ကဝီၤ တၢ်ဘံၣ်ဟံးဝဲဒၣ်လီၢ်ကဝီၤတၢ်ဘံၣ်တၢ်ဘၢန့ၣ်နီၢ် ဒီးခံခီခံကပၤလၢာ်န့ၣ်ဒီး အဝဲသ့ၣ်နီၢ် တၢ်ဒုးတၢ်ယၤ တၢ်ဘၣ်ကဲထီၣ်ဝဲဒၣ်နီၢ် ဒီး လၢတၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်န့ၣ်နီၢ် ဒုၣ်ဒါသုးမီၤစိရိၤတကပၤန့ၣ်ဒီးသံဝဲဒၣ်လွံၢ်ဂၤ ဘၣ်ဒိဝဲဒၣ်ယဲၢ်ဂၤ ဒီးတၢ်မၤန့ၢ်ဝဲဒၣ် ကျိန့ၣ်ဒီး 40 မမတခိၣ် ဒီး AK တခိၣ်န့ၣ်လီၤ. ဒီးဖဲလၢ 18 သီတနံၤန့ၣ်နီၢ် ဒ်သုသ့ၣ်ညါတ့ၢ်အသိးလီၤ. ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး ခီဖျိလၢအဝဲသ့ၣ်န့ၣ်ဟဲထီၣ် ဒီးကူကၤထီၣ်ဝဲဒၣ် KNU အ uniform ဒီးကၤထီၣ်ဝဲဒၣ် KNU အ ဘဲတစ့ နာ်က့န့ၣ်ဒီး အဝဲသုး ခိၣ်ဖျီၣ်သုးကျိၤခံ သုးခိၣ်စီဝံမ့ၢ်ဒီးအခ့အပှၤဒီးပှၤမၤသကိးတၢ်သ့ၣ်တဖၣ်န့ၣ် ထီဒါကွံာ်ဝဲဒၣ် ပၢၢ်ဆၢကွံာ်ဝဲဒၣ်အဝဲသ့ၣ်န့ၣ်ဒီး အဝဲန့ၣ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်ဖဲန့ၣ် လွံၢ်ဂၤဒီး သံဝဲဒၣ်ဖဲန့ၣ်လွံၢ်ဂၤဘၣ်ဒိဝဲဒၣ်ယဲၢ်ဂၤအဂ့ၢ်န့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ် ဒီးမ့မ့ၢ်လၢသုး ဒီးလၢ ခီဖျိလၢအဝဲ ဒုၣ်ဒါသုးမီၤစိရိၤတကပၤန့ၣ်ဒီး ခးဝဲဒၣ်ကျိဖးဒိၣ်လၢတပတုာ်လၢ တပတုာ်သးနီတဘျီဘၣ်. လၢအဝဲသ့ၣ်ခးဝဲဒၣ်ကျိဖးဒိၣ်ထီဘိတပယူာ်ဃီအဃိန့ၣ် အဝဲသုးပာ်ဖှိၣ်တကပၤန့ၣ်ဒီး ဘၣ်ဒိဝဲဒၣ်နွံဂၤ ဒီးဘၣ်ဟ့ၣ်လီၤကွံာ်ဝဲဒၣ်သးသမူတဂၤန့ၣ်လီၤ. အဝဲဖဲ 18 သီတနံၤနီၤန့ၣ် အဝဲတၢ်ကဲထီၣ်သး ဒုၣ်ဒါန့ၣ်ဒီးသံဝဲဒၣ်လွံၢ်ဂၤဘၣ်ဒိယဲၢ်ဂၤ မ့မ့ၢ်လၢသုးပာ်ဖှိၣ်တကပၤန့ၣ် ခီဖျိလၢကျိဖးဒိၣ်သ့ၣ်တဖၣ်န့ၣ်ဒီး တၢ်ခးဝဲ တၢ်ခးလီၤအီၤဒ်ဒီးမူခိၣ်စူၤအဃိန့ၣ် အဝဲဘၣ်ဒိဝဲဒၣ်နွံဂၤဒီးဘၣ်ဟ့ၣ်လီၤကွံာ်သးသမူတဂၤန့ၣ်လီၤ. ဒီးဖဲ 19 သီ 19 သီ အဝဲအံၤအီၤဒုဒီး ကဲထီၣ်သး တၢ်ဒုးတၢ်ယၤလၢဟဲကဲထီၣ်သးသ့ၣ်တဖၣ်န့ၣ် အဝဲအံၤအီၤဒုဒီး ပအဲၣ်ဒိးတဲဘၣ်သုဒုးနၢ်ဟူသုဘၣ်ဃးဒီး 19 သီနံၤန့ၣ်လီၤ. 19 သီ 4 လါ 2023 နီၤ အဝဲမဲာ်ကနဲသဝီကပိာ်ပၤ လၢၢ်သူ အဖဲန့ၣ် လၢသးကီၤ 12 နၣ်ရံၣ်အဆၢကတီၢ်န့ၣ်နီၤ အဝဲန့ၣ်ဒီးဘၣ်မနုၤလဲၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တချုးလၢအဝဲသ့ၣ်ကဟဲထီၣ်ဝဲဒၣ်ဖဲ 19 သီတနံၤန့ၣ်နီၤ အဝဲသ့ၣ်ဟဲတချုးဟဲထီၣ်လၢၤဘၣ်န့ၣ်နီၤ အဝဲသ့ၣ်န့ၣ်ခးဝဲဒၣ်ကျိဖးဒိၣ်န့ၣ်ဒီး တမ့ၢ်ကျိဖးဒိၣ်လၢ ကလီကလးဘၣ်နီၤ အဝဲသ့ၣ်ခးဒၣ်ကျိဖးဒိၣ်လၢအိၣ်ဒီးတွဲသ့ၣ်တဖၣ်န့ၣ်နီၤ လၢထီၣ်လီၤဆွံဆွါဆွံဆွါဆွံဆွါ ခးဘျီ လွံၢ်ဖျၢၣ်ယဲၢ်ဖျၢၣ်နီၤ တၢ်ကျါန့ၣ်တဲနီၤ အဝဲသ့ၣ်ခးဝဲဒၣ်တပယူာ်ဃီ ဒီးသဝီသ့ၣ်တဖၣ်န့ၣ်ဒီး ဘၣ်ဟးဂူာ်ဟးဂီၤဝဲဒၣ်မဲာ်ကနဲသဝီ ဒီးဟံၣ်ဃီသ့ၣ်တဖၣ်န့ၣ် ဘၣ်အူအီၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးလၢဒုၣ်ဒါသ့ၣ်တဖၣ်န့ၣ်ဒီး တချုးအဝဲသ့ၣ်ဟဲထီၣ်လၢၤဘၣ်န့ၣ်ဒီး အဝဲသ့ၣ်န့ၣ်ဒီး အိၣ်ဒီးတၢ်တိာ်တၢ်ပညိၣ်လၢကဟဲထီၣ်မၤပျီမၤစၢၤဝဲဒၣ်သုးခိၣ်ဒးဘီတၢ်လီၤ. ဒီးအဝဲဟဲထီၣ်န့ၣ်ဒီး ဟဲကွဲဃုာ်ဝဲဒၣ်ဒီး BGF သုးရ့ၣ်တရ့ၣ်နီၤ. ဒီးလၢအဝဲသ့ၣ်ဟဲထီၣ်တဘျီညါန့ၣ်နီၤ ဒွးလၢကမၤဝဲဒၣ်သုးခိၣ်ဒးဘီလၢ လၢအန့ၣ်နီၤ ဆိကမိၣ်ဝဲဒုနီၤ နာ်က့အဝဲသ့ၣ်အသုးဂံၢ်ဘါတီမး နာ်က့ဟဲထီၣ်တကတီၢ်ညါန့ၣ်ဒီး ခးဝဲဒၣ်ကျိဖးဒိၣ်နၢၤနၢၤ ဝံၤလီၤန့ၣ်နီၤ အဝဲဟဲထီၣ်ဝဲဒၣ် ဒီးလၢအဝဲသ့ၣ်ဟဲထီၣ်တဘျီညါန့ၣ်နီၤ အဝဲသုးပာ်ဖှိၣ်နီၤ ခိၣ်ဖျီၣ်သုးကျိၤတၢသုးကျိၤခံ ဒီးအဝဲသုးပာ်ဖှိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးဟံးန့ၢ်ဝဲဒၣ်လီၢ်ကဝီၤတၢ်ဘံၣ်တၢ်ဘၢ ဒီးဖဲလၢနီၤ 19 သီဂီၤခီ 6 နၣ်ရံၣ်အဆၢကတီၢ်န့ၣ်နီၤ တၢ်ဒုးတၢ်ယၤန့ၣ်ဒီးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဆူၣ်ဆူၣ်ဘှဲဘှဲန့ၣ်လီၤ. ဒီးတၢ်ဒုးတၢ်ယၤန့ၣ်ဒီးကဲထီၣ်ဝဲဒၣ်နီၤ အဃိန့ၣ်ဒီး ဒုၣ်ဒါသုးမီၤစိရိၤတကပၤန့ၣ်ဒီးသံဝဲဒၣ်အဂၤ 20 နီၤ အဝဲလၢတၢ်ဒုးတၢ်ယၤဆူၣ်အဃိ ဒုၣ်ဒါသုးမီၤစိရိၤ BGF န့ၣ်ဒီးသံဝဲဒၣ်အဂၤ 20 ဘၣ်ဒိဝဲဒၣ် 18 ဂၤန့ၣ်လီၤ. ဒီးဖဲလၢ 19 သီအနံၤန့ၣ်နီၤ အဝဲ တၢ်လဲၤမၤန့ၢ်ဝဲဒၣ် ဒုၣ်ဒါသုးမီၤစိရိၤတကပၤဒ်တၢ်စုတကူဝဲၤသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. အဝဲမၤန့ၢ်ဝဲဒၣ် MA1 တခိၣ် MA2 တခိၣ် MA3 တခိၣ် လီၤဘၣ်ဃးဒီးလၢ နၢ်တိ စဲးလးတခိၣ် လီၤန့ၣ် 16 မမ လီၤန့ၣ် 60 မမ commando ပျီတခိၣ် လီၤ 60 မမ အပျီလၢအဖုၣ်တခိၣ် အဝဲတၢ်ဖိတၢ်လံၤစုကွံာ်မ့ၣ်ပိၢ်ဧါ အဝဲလီၤ 60 မမ အချံဧါ 60 မမ အချံန့ၣ်ဒီး 23 ဖျၢၣ် ဒီး 40 မမ အချံန့ၣ်ဒီး 39 ဖျၢၣ် အဝဲစုကွံာ်မ့ၣ်ပိၢ်မ့ၢ်ဂ့ၤ အဝဲတၢ်မၤန့ၢ်ဝဲဒၣ်ဒုၣ်ဒါသုးမီၤစိရိၤအတၢ်ဖိတၢ်လံၤလၢပှ့ၤ သ့ၣ်တဖၣ်န့ၣ် အါအါဂီၢ်ဂီၢ် ခီဖျိလၢအဝဲသ့ၣ်တဖၣ်န့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ဒီးအဝဲသ့ၣ်ဟဲထီၣ်တဘျီညါန့ၣ် တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အါအါဂီၢ်ဂီၢ်အဃိန့ၣ်နီၤ အဝဲသ့ၣ်န့ၣ် ဘၣ်ဂုၤဝဲဒၣ်ခံလီၤ. ဒီးမ့ၢ်တဂုၤခံဘၣ်ဒီးကသံအါထီၣ်လီၤနီၤ. ဘၣ်မနုၤခီဖျိလၢ သုးပာ်ဖှိၣ်သ့ၣ်တဖၣ်န့ၣ်ဒီး အဝဲသ့ၣ် တၢ်လီၢ်တၢ်ကျဲ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဒွးလၢကဒိၣ်စိ ဒီး BGF သ့ၣ်တဖၣ်န့ၣ် အဝဲသ့ၣ်န့ၣ် အိၣ်ဒီးတၢ်တိာ်တၢ်ပညိၣ်လၢဒွးဝဲကဟဲထီၣ်တဘျီညါန့ၣ်နီၤ ကမၤလၢအပျိာ်လီၤ. ခးကဝဲဒၣ်ကျိဖးဒိၣ်န့ၣ် ဖးအါဖိညါ နာ်က့န့ၣ်နီၤ အဝဲခီဖျိလၢသုးပာ်ဖှိၣ်တကပၤ အဝဲသ့ၣ်အီၤဒုးဒီး တၢ်လီၢ်တၢ်ကျဲဒီးဂ့ၤနၢၤတၢ်လီၢ်တၢ်ကျဲအဃိန့ၣ်နီၤ အဝဲသ့ၣ်န့ၣ်ဒီး စံၣ်ထီၣ်စံၣ်လီၤ စံၣ်ထီၣ်စံၣ်လီၤ တပျုာ်ဝဲဖဲန့ၣ်တပျၢ်န့ၣ်နီၤ အဝဲဒုၣ်ဒါသုးမီၤစိရိၤတကပၤန့ၣ်ဒီး ဘၣ်သံဝဲဒၣ်ဖဲန့ၣ် 18 ဂၤ 23 ဂၤနီၤ ဒီးအဝဲ သံဝဲဒၣ်ဖဲန့ၣ်အဂၤ 20 မ့ၢ်နီၤ အဝဲဘၣ်ဒိဝဲဒၣ်ဖဲန့ၣ်ဃိးဂၤ အဃိန့ၣ် 18 ဂၤ ဒီးမၤန့ၢ်စ့ၢ်ကီးဝဲဒၣ်တၢ်ဖိတၢ်လံၤလၢဒုၣ်ဒါသုးမီၤစိရိၤက့ၤကၠီၤဝဲတန့ၢ်လၢၤဘၣ်သ့ၣ်တဖၣ်ဒီဒူၣ်ဒီဂီၢ်န့ၣ်လီၤ. အဝဲအံၤ ဘၣ်ဃးဒီးလၢ 19 သီန့ၣ် တၢ်ဒုးတၢ်ယၤလၢကဲထီၣ်ဝဲဒၣ်လၢ ခိၣ်ဖျီၣ်သုးကျိၤတၢသုးကျိၤခံဒီးသုးပာ်ဖှိၣ်သ့ၣ်တဖၣ်အဘၢၣ်စၢၤ အဝဲဒုၣ်ဒါသုးမီၤစိရိၤတကပၤ ခီဖျိလၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါတလၢအဃိန့ၣ် အဝဲကဘီယူၤန့ၣ်ဒီး ဖဲလၢဂီၤခီ 19 သီ ဂီၤခီ 8 နၣ်ရံၣ်ဆၢကတီၢ်န့ၣ် အကဘီယူၤဟဲခးက့ၤဝဲဒၣ်ယဲၢ်ဘျီ ကဘီယူၤဟဲခးက့ၤဝဲဒၣ်ယဲၢ်ဘျီနီၤ ခီဖျိလၢကဘီယူၤဟဲခးယဲၢ်ဘျီအဃိန့ၣ် အဝဲခိၣ်ဖျီၣ်သုးကျိၤ အဝဲသုးဖိတဂၤဘၣ်ဟ့ၣ်လီၤကွံာ်အသးသမူစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ကဒါက့ၤတကတီၢ်ညါန့ၣ်ဒီး သုးက့ဃုန့ၣ်ဒီး တၢ်ဒုးတၢ်ယၤအိၣ်ဝဲဒၣ်ကိးမုၢ်နံၤတခါခါလီၤ. အဝဲန့ၣ်ဒီးခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး အဲၣ်ဒိးဒိးစိဒိကမီၤ အဲၣ်ဒိး အိၣ်လၢပလီၢ်ပကျဲ အဲၣ်ဒိးပၢဝဲဒၣ်သုးက့ဃုဟီၣ်ကဝီၤပူၤ နာ်က့န့ၣ် သုးခိၣ်ဒးဘီ ဘၣ်မဲာ်ကနဲၣ်ခံတၢ်လီၢ်ဖဲန့ၣ်နီၤ ခီဖျိသုးခိၣ်ဒးဘီဟီၣ်ကဝီၤအဃိန့ၣ် အဝဲသ့ၣ်န့ၣ် ဟဲဒီး မၤပျီမၤစၢၤဝဲဒၣ်သုးခိၣ်ဒးဘီတၢ်လီၢ် အဃိန့ၣ်အီၤဒုးဒီးသုးခိၣ်ဒးဘီသ့ၣ်တဖၣ်န့ၣ် ဒီးအခ့အပှၤ အသုးကျိၤတၢသုးကျိၤခံသ့ၣ်တဖၣ်န့ၣ် စ့ကွံာ်အဝဲသ့ၣ် ဒီးလၢခံသီတီၢ်ပူၤန့ၣ် အဝဲ ဒုၣ်ဒါသုးမီၤစိရိၤတကပၤန့ၣ် ဘၣ်သံဝဲဒၣ် 24 ဂၤ ဘၣ်ဒိဝဲဒၣ် 23 ဂၤ ဒီးတၢ်မၤန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်မၤနၢၤပနီၣ်တၢ်သးခုပနီၣ်လၢပပှၤကလုာ် သုးမုၢ်ဒိၣ်သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ်ဒီး တၢ်အိၣ်မူမ့ၢ်ဘၣ်အိၣ်ဖှီၣ်အိၣ်ယာ် မ့ၢ်အီၣ်ဘၣ်ကီကီခဲခဲနးနးဖှီၣ်ဖှီၣ်သနာ်က့န့ၣ် လၢထံကီၢ်လၢပှၤကလုာ် လၢတၢ်ဆီၣ်ဖျိးက့ၤဒုၣ်ဒါသုးမီၤစိရိၤအဂီၢ်န့ၣ် အဝဲသ့ၣ်န့ၣ် ကျဲးစၢးလၢအဂ့ၤကတၢၢ်မၤလၢအဂ့ၤကတၢၢ်အဃိဒီး ပဘၣ်စံးဘျုးက့ၤ သုးခိၣ်ဒးဘီဒီးအခ့အပှၤဒီးပှၤမၤသကိးတၢ်သ့ၣ်တဖၣ် လၢသးဒိၣ်မးန့ၣ်လီၤ. မ့တမ့ၢ်လၢအဝဲသ့ၣ် တၢ်ဖံးသကိးမၤသကိးဘၣ်န့ၣ် အဝဲဒီးပပှၤကလုာ်သ့ၣ်တဖၣ်ကဘၣ်ကွၢ်ဆၢၣ်မဲာ်တၢ်အါထီၣ်လီၤ. ဒီးခီဖျိလၢတၢ်ဒုးတၢ်ယၤအဃိဒီး ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး ခးလီၤဝဲဒၣ်ကျိဖးဒိၣ်မ့ၢ်ဂ့ၤ ခးလီၤကဘီယူၤမ့ၢ်ဂ့ၤ ဟံၣ်ဃီကမျၢၢ် တၢ်အိၣ်တၢ်ဆိးလီၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤအါမး အဃိန့ၣ်အဒုးဒီး ပသးဘၣ်တမုာ်စ့ၢ်ကီးဘၣ်လၢကမျၢၢ်သ့ၣ်တဖၣ် ဘၣ်ပာ်တ့ၢ်ကွံာ်ဟံၣ်ဃီ ဒီးဟံၣ်ဃီသ့ၣ်တဖၣ်ဘၣ်ဟးဂူာ်ဟးဂီၤဝဲဒၣ်န့ၣ်လီၤ. အဝဲတဲပၠးသုဘၣ်ဃးဒီးလၢတၢ်ကစီၣ်လၢသုးခိၣ်ဒးဘီထုးထီၣ်ပာ်ဖျါဝဲ လၢခံသီတီၢ်ပူၤ ဒုၣ်ဒါတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတၢ်ဒုးတၢ်ယၤအဂ့ၢ်န့ၣ်လီၤ. ဒီးသုကနၣ်မ့ၢ်ဝံၤန့ၣ် နီၢ်ဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ဒ်သိးအဝဲသ့ၣ်ကသ့ၣ်ညါထွဲဘၣ်ဃးဒီးသုးက့ဃု သုးခိၣ်ဒးဘီဒီးအခ့အပှၤသ့ၣ်တဖၣ်တၢ်ဒုးတၢ်ယၤအတၢ်ဟူးတၢ်ဂဲၤ အတၢ်ဒုးတၢ်ယၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒီးဆီၣ်ထွဲမၤစၢၤဟ့ၣ်ဂံၢ်ဘါသုးခိၣ်ဒးဘီ ဒီးသုးမုၢ်ဒိၣ်လၢအဆၢထၢၣ်တၢ်မ့ၢ်တၢ်တီလၢဒုးဖျိးသုးမီၤစိရိၤသ့ၣ်တဖၣ်န့ၣ် ဆီၣ်ထွဲမၤစၢၤဝဲသ့ၣ် သ့ၣ်နီၣ်ဝဲသ့ၣ်လၢတၢ်ထုကဖၣ် လၢတၢ်ဆီၣ်ထွဲမၤစၢၤလၢကျိၣ်စ့န့ၣ်လီၤ. ဒီးအဲၣ်ဒိးဆၢဂ့ၤ သုကနၣ်မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးဆၢဂ့ၤဆၢဝါက့ၤသုးမုၢ်ဒိၣ်သ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤဒီပုၢ်ဝဲၢ်မိၢ်ပၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့သူၣ်ဖှံသးညီ မၤနၢၤအီၣ်ကဲပူၤဒုၣ်ပူၤဒါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤကိးဒံနီၢ်ဂၤဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.